နံၤလၢအဂ့ၤ နံၤလၢအဂ့ၤ ဂုာ်မီၣ်တကိးဒီပုၢ်ဝဲၢ်ကညီဖိကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဖိဒိၣ်ကၢ်လံၤ တၢ်ညၣ်ဂိၢ်ထီၣ်ထးဘၣ်တမုၢ် တသီခံသီလံ ပှၤနးဒိၣ်မးလီၤတၢ်တခါအံၤ ကူဒီး အဝဲသးနါပှၢ်ဆါ ဒီးယလံၤမတၤလဲၣ်ဒီတဒၢးညါ တၢ်ဆါဟဲလၢအဂ့ၤ တယာ်တဘၣ်ဘၣ် ဒီး တနံၤညါခီဒုးတၢ် 25 သီ ခိးကွၢ်တၢ်ကစီၣ်လၢဒ်သိးမဟါ ဒ်သိးလၢရၤမတံအတၢ်ဂ့ၢ်လၢ ပယီၤကနီၣ်ဖျိးထီၣ်ကွံာ်ပှၤအိၣ်ဖဲန့ၣ်သ့ၣ်တဖၣ် တဲဝဲဒၣ်နီၤ ပှၤလၢအထီဒါဖီၣ်စုကဝဲၤသ့ၣ်တဖၣ် ဒီးတထံၣ်ဒံးက့ဘၣ်. ဘၣ်ဆၣ်သနာ်က့ တၢ်ကစီၣ်လၢနၢ်တံၢ်နီၤ ဟဲပာ်လီၤဝဲကွဲးလီၤဝဲ နၢ်တံၢ် Love Myanmar နီၤ ပာ်လီၤဝဲဒၣ် အခိၣ်တီန့ၣ်စံးဝဲဒၣ်ကအံၤ Russia နီၤ ဒီး Myanmar န့ၣ် အဝဲဒၣ်မၤဂ့ၤထီၣ်ဝဲဒၣ်အတၢ်ရ့လိာ်မုာ်လိာ် အတၢ်ဖီၣ်လီၤစု မၤဃံးထီၣ်ဝဲဒၣ် ခီဖျိဝဲဒၣ်လၢ တၢ်ပာ်ပတုာ်ဝဲ visa နီၤ visa အခီပညီတၢ်ခွဲးတၢ်ယာ်လၢနကလဲၤနုာ်လီၤ လၢ Russia ကီၢ်န့ၣ် တလိၣ်တ့ visa လၢၤဘၣ် တလိၣ်လၢာ်စ့ ဒ်သိးတၢ်ပာ်ပနီၣ်လၢၤဘၣ်. ဒီးပှၤ Russia ဖိသ့ၣ်တဖၣ် ဟဲအိၣ်လၢကီၢ်ပယီၤဟဲနုာ်လီၤန့ၣ် တလၢာ်တၢ်နီတမံၤဘၣ် တဲဝဲဒၣ်နီၤ စံးဝဲဒၣ်ဒ်န့ၣ် ဒီး free visa န့ၣ် ပကတဲမး ဒ်သိးလၢကီၢ်ကၠီၣ်တဲၣ်ဒီးတရူးမၤဝဲဒၣ် အဝဲဒၣ်မ့ၢ်ဝဲဒၣ် Russia ဒီး Myanmar အတၢ်မၤန့ၣ်လီၤ. တဲဝဲဒၣ်တၢ်အၢၣ်လီၤအီလီၤတခါအံၤန့ၣ် အဝဲကစးထီၣ်သူအီၤဝဲဒၣ်လၢ promise အတၢ်အၢၣ်လီၤတခါအံၤနီၤ လၢကပာ်ပတုာ်ဝဲကၠီၣ်တဲၣ်ကိးဝဲ ยกเลิกวีซ่าระหว่างกัน ကစးထီၣ်ဝဲဒၣ်ဖဲ 27 သီ, တနံၤညါ 25, 26, 27 အိၣ်တီၢ်ဒံးခံသီဒံး လၢ 2026 အံၤ ဖဲလၢအဝဲဒၣ်ဆဲးလီၤဝဲဒၣ်အမံၤ ဒီးတၢ်အၢၣ်လီၤဘၣ်သကိးဝံၤအခါ လၢဝဲ Minsk နီၤ ဖဲ 28 သီလၢ October လၢပူၤကွံာ် 2025 လံ. ဘၣ်ဆၣ်သနာ်က့ အဝဲအတၢ်ဂ့ၢ်တၢ်ကျိၤအတၢ်အၢၣ်လီၤအီလီၤန့ၣ် ကပှဲၤထီၣ်ဝဲမုၢ်နံၤမုၢ်သီ ဖဲဝဲဒၣ် 25, 27 သီန့ၣ်လီၤ. ဒီးဆူမဲာ်ညါန့ၣ် ကွဲးဝဲဒၣ်နီၤ Russia အပဒိၣ်န့ၣ် ဒီး Myanmar အပဒိၣ်န့ၣ် ကသူအီၤဝဲဒၣ်တၢ်အၢၣ်လီၤအီလီၤအလံာ် အ promise အဝဲအံၤ လၢတသိလၢ visa လၢၤဘၣ် ခီပညီဒီး free လီၤဝဲဒၣ်န့ၣ်နီၤ နၤလဲၤယၤလဲၤ 27 သီ ပကတဲမးဒ်န့ၣ်ဒီး ဖဲလၢတၢ်အၢၣ်လီၤအီလီၤအသကွီၢ်ပူၤအဖီလာ်န့ၣ် တဲဝဲဒၣ်နီၤ ပှၤထံဖိကီၢ်ဖိလၢ Russia န့ၣ် အိၣ်ဝဲဒီးတၢ်ခွဲးတၢ်ယာ်လၢကဟဲလၢ Myanmar တလိၣ်ဃ့ visa ဘၣ်. တၢ်လၢ visa ဒီးကဘၣ်တဲယၤလဲၣ်, တၢ်နုာ်လီၤလၢထံလၢကီၢ်အခိအသွဲ သ့ၣ်တဖၣ် တၢ်ခွဲးတၢ်ယာ်လၢနကလဲၤနုာ်လီၤလၢထံကီၢ်တဘ့ၣ်န့ၣ်ဒီး နကအိၣ်ဝဲဒၣ်ဘၣ်လီၢ်ဘၣ်စး ဒ်သိးလၢတကမၣ်ဘၣ်. နပှဲၤကဘီယူၤ အလဲၤမၤနာ်က့ န visa မ့ၢ်တအိၣ်ဘၣ်, နနုာ်လီၤတန့ၢ် န passport အိၣ် နမ့ၢ်တစဲးမၤ visa ဘၣ်ဒီး တၢ်ကီတၢ်ခဲအိၣ်စ့ၢ်ကီး, ဟီၣ်ခိၣ်တဘ့ၣ်ချၢဃံအအိၣ်တဘျုးမတီၢ်ညါနီၤ. ဒီးစံးဝဲဒၣ်ပှၤ Russia သ့ၣ်တဖၣ် လၢဟဲနုာ်လီၤ ဟဲဟးလၢကီၢ်ပယီၤ ဟဲမၤတၢ်ဂ့ၢ်တၢ်ကျိၤ အကစၢ်တၢ်ဂ့ၢ်အကဟဲဟးန့ၣ် အိၣ်ဝဲဒၣ်တန့ၢ်အါနီၢ်မ့ၢ်အသီ 30 ဘၣ် တဲဝဲဒၣ်နီၤ. အခီပညီတဘျီနီၤ ဘၣ်စဲး ကလဲၤသ့ၣ်ညါဘၣ်နီၤ တဲဝဲဒၣ်အိၣ်ဘှံးအိၣ်သါအိၣ်ကဒုလၢကီၢ်ပယီၤ န့ၢ်ဝဲဒၣ်အသီ 30 ထဲလၢနတၢ်ဟဲတဘျီ ဒီးပာ်ဖှိၣ်က့ၤဝဲဒၣ်တၢ်အိၣ်တၢ်ဆိး တၢ်ခွဲးတၢ်ယာ်လၢနကဟဲအိၣ် အါကတၢၢ်န့ၣ် အသီ 90 လၢတနံၣ်အတီၢ်ပူၤ, အသီ 90 ခီပညီတလိၣ်သူ visa စ့ၢ်ကီးဘၣ်, 3 လါန့ၣ်နီၤ. တၢ်ဟဲနုာ်လီၤလၢကီၢ်ပယီၤမ့ၢ်ဂ့ၤ တၢ်လဲၤလၢ Russia ကီၢ်မ့ၢ်ဂ့ၤန့ၣ် တဘၣ်မ့ၢ်လၢတၢ်လဲၤအိၣ်လီၤစိၤလီၤထီဘၣ် တဲဝဲဒၣ်နီၤ, ဒီးတဘၣ်မ့ၢ်လၢ တၢ်လဲၤဖံးလိမၤလိတၢ်စ့ၢ်ကီးဘၣ်. ဒီး လၢတၢ်န့ၣ်အဃိစ့ၢ်ကီးန့ၣ် တဲဝဲဒၣ်ကီၢ်ပယီၤ ဒိးန့ၢ်စ့ၢ်ကီးတၢ်ခွဲးတၢ်ယာ်, ကီၢ်ပယီၤအထံဖိကီၢ်ဖိ, Myanmar ထံဖိကီၢ်ဖိဒိးန့ၢ်စ့ၢ်ကီးတၢ်ခွဲးတၢ်ယာ်လၢ ကလဲၤဟးလၢ Russia, ကလဲၤမၤမနုၤလဲၣ်ဒီးကွၢ်လၢကလဲၤဝဲဒၣ်နီၤ. အဝဲဒၣ်အံၤ တၢ်ဂ့ၢ်တၢ်ကျိၤတခါအံၤန့ၣ် တဲဝဲဒၣ် အဝဲကဘၣ်ထံးလီၤဝဲအသး ဒီးက တၢ်နီၣ်လဲၢ်တခါအံၤ တၢ်အၢၣ်လီၤတခါအံၤ ကဘၣ်ထံးလီၤဝဲအသးဒီးတၢ်ဟးလိာ်ကွဲလၢ tourist သ့ၣ်တဖၣ် ဒီးကဒုးဂ့ၤထီၣ်ဝဲဒၣ်ထံခံဘ့ၣ်ကီၢ်ခံဘ့ၣ်လၢ Russia ဒီး Myanmar အတၢ်ဘၣ်ထွဲန့ၣ်လီၤ. လၢမတၤဒုအဃိလီၤ, တၢ်သံကွၢ်အိၣ်ထီၣ်ဝဲနီၤ. ဘၣ်မတၤဒုလဲၣ် တၢ်လၢပဘၣ်ကွၢ်ထံဆိကမိၣ်ကဒီးန့ၣ် ကိးဝဲဒၣ်လၢ ဝ့ၢ်ထဝဲ ဘၣ်မတၤဒုလဲၣ် Russia ဟဲဆီလီၤဝဲဒၣ် အလီၤမ့ၣ်အူလၢသူအီၤဝဲ nuclear အဂံၢ် လၢ Russia ဟဲဆီလီၤဝဲဖဲန့ၣ် အိၣ်ဘူးဒီးကီၢ်ကၠီၣ်တဲၣ်စ့ၢ်ကီးန့ၣ်လီၤ တဲဝဲဒၣ်နီၤ. ဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ပကဘၣ်ကွၢ်ဒီးလၢ တၢ်ပာ်ထီၣ်ဝဲဒၣ် ကီၢ်ပယီၤအကီၢ်ခိၣ်ဝံၤအလီၢ်ခံ အတၢ်ရ့လိာ်မုာ်လိာ်န့ၣ် မ့ၢ်အကဂ့ၤထီၣ် ကအိၣ်ဒံးလီၢ်လီၢ်တသ့ၣ်ညါဘၣ်. ဘၣ်ဆၣ်တၢ်အၢၣ်လီၤလၢမၤဝဲသ့ၣ်တဖၣ်န့ၣ် Russia ဒိးန့ၢ်ဝဲတၢ်ခွဲးတၢ်ယာ်လၢ ကလဲၤသူဝဲဒၣ်တၢ်လီၢ်တၢ်ကျဲ ကဒုးအိၣ်ထီၣ်ဝဲ nuclear အမ့ၣ်အူ အလီၤမ့ၣ်အူ, ယဆိကမိၣ်န့ၣ် အဝဲကထံၣ်န့ၢ်ဝဲလၢအဂ့ၤသ့ၣ်တဖၣ်လၢ ကီၢ်ပယီၤပူၤ, ဒီးတၢ်လၢ nuclear န့ၣ် ကဘၣ် အဝဲစဲးဖီကဟၣ်လၢ nuclear န့ၣ် ကဘၣ်သူအီၤဝဲလၢဂ့ၤလီၢ်ခိၣ်ဖီလာ်သ့ၣ်တဖၣ် လၢတၢ်က့ၤပာ်ဖှိၣ်ဒီးဖီဝဲဒၣ် ဝီၤတရံးဖီဝဲဒၣ် တသ့ၣ်ညါယ့ၢ်ဘၣ်နီၤ. ပထံၣ်ဘၣ်လၢတၢ်ဂီၤမူပူၤ, အဃိသတးန့ၣ် ကီၢ်ပယီၤအတၢ်အိၣ်နၤ, ခီပညီန့ၣ် Russia တဟဲကၠီလၢအကစၢ်ကီၢ်ဘၣ်, ထံၣ်ဝဲဒၣ်လၢကီၢ်ပယီၤလၢအကကဲထီၣ်တၢ်ဂံၢ်တၢ်ဘါ တၢ်သဝံဒီးတၢ်ဂံၢ်ဆူၣ်အိၣ်အဃိသတးန့ၣ် အဝဲဒၣ်မၤတၢ်အၢၣ်လီၤအီလီၤဒီး Myanmar လၢကသူၣ်ထီၣ်ဝဲဒီးကပျၢ်ဝဲမ့ၣ်အူ, ကဆါန့ၢ်စ့ၢ်ကီးမ့ၣ်အူလၢထံကီၢ်လၢအအိၣ်ဘူးသ့ၣ်တဖၣ်, ဟ့ၣ်တၢ်ဒိသိးတရူးသ့ၣ်တဖၣ်စ့ၢ်ကီးန့ၣ်လီၤ. အဝဲမ့ၢ်တၢ်ကစီၣ် လၢပဘၣ်ပိာ်ထွဲကဒီးဆူညါခီ, အဝဲဒၣ် အမဲရကၤဂဲၤပျုၢ်ဂဲၤဆှးလၢန့ၣ်တကပၤ Russia ဃီအိၣ်ဝဲတသ့က့ဘၣ်ဒီးတရူးန့ၣ် ကဘၣ်ဂဲၤပျုၢ်ဂဲၤဆှး ကဘၣ်လူၤဟံးန့ၢ်ဝဲဒၣ်တၢ်စိတၢ်ကမီၤ တၢ်ခွဲးတၢ်ယာ်အ area သ့ၣ်တဖၣ် ဒ်သိးပှၤလၢအကဖီၣ်လီၤစုဒီး ကအိၣ်ဝဲဒၣ်မ့ၢ်အါကစဲးဖိဝဲ မ့ၢ်ဝဲဒၣ်တၢ်ဒီကီၣ်ကးလိာ်သး ပကတဲယၤလဲၣ် တၢ်ဒီတကဲးလိာ်သး တၢ်စိတၢ်ကမီၤ လၢထံကီၢ်လၢအမံၤဒိၣ်သၣ်တုၤ အအိၣ်ဒီးတၢ်စိတၢ်ကမီၤ လၢဟီၣ်ခိၣ်တဘ့ၣ်အံၤအချၢန့ၣ်လီၤ. ပှဲၤဒီးတၢ်ယူးယီၣ်ပာ်ကဲ.